ဝဲဒ့မုၣ်ဒါလၢခံမၤနၤလီၤ. မၤနီတမံၤဝဲလဲၣ် နီၢ်ဆံးဆိကမိၣ်ယကစုဘၣ်သ့ၣ်ဘၣ်တခါအံၤ. ဟဲဟဲလံဒီး ဆ့ၣ်နီၤအိၣ်ဘှံးလံ. နီၢ်ကလဲၤဟးလၢနအိၣ်ဒီး. နီၢ်နဟဲဟးလၢယအိၣ် နတၢ်လိၣ်အိၣ်မ့ၢ်မံၤဧါ. တလိၣ်နီတမံၤလဲၣ် ဒ့မုၣ်ဒါလၢခံ ယဟဲတဲနဲၣ်ပၠးနၤယကၠီအဂ့ၢ်. လၢနကၠီ နကဟဲတဲပၠးယၤအဂ့ၢ် အမၤနၤဒ်လဲၣ်. အမၤနၤလဲၣ် ယကဟဲတဲနဲၣ်ပၠးနၤ ဖဲမဟါလါန့ၣ် အမၤနၤစံးဆါအံၤ. နီၢ်မုၣ်နတဲပၠးဆိဝဲဒ် ယတကနၣ်ဆိဘၣ်. အိၣ်တဝီပူၤ တၢ်ဖံးတၢ်မၤတအိၣ်ဘၣ် ဘျီန့ၣ်ယၤ ဒုးတၢ်အီၣ်သံး လၢခံ ဝါဒုးတၢ်ယီၤ အီၣ်သံးဝံၤ ယတအိၣ် သံးနအီၣ်ဧါ နကဲထီၣ်တထံယံၤဘၣ်. ကဆိကမိၣ်မံဒီးသးလံ, သ့သ့ နအီၣ်အါ နကဲထီၣ်တထံ အိၣ်ခိးအခံ ဖီၣ်မှံဆါသး, ဖိတဖၣ်အံၤ စူၢ်တၢ်တမုာ်နီတဂၤဘၣ် ကအီၣ်မုာ် နၤလဲၣ်, မ့ၢ်အီၣ်ဖိသ့အီၣ်ဝဲအါဒီး တၢ်သံဘၣ်ကၠီဘၣ်, စူၢ်တၢ်တမုာ်နီတဂၤဘၣ်. ဖိဖိမုၣ်နီၤ, ဟဲလီၤလၢကၠိဧါ. တၢ်လဲၤမး. ဖိမုၣ်နီၤ လဲၤထီၣ်ဃုပှ့ၤအတၢ်လၢတဂီၤတမံၤမံၤဧါ. မ့ၢ်မးလဲၤလံ. ပလီၤကျီမးတကဲး, မ့ၢ်ဟးပိာ်ကျဲတဂၤလီၤမး. နကလဲၤဖဲလဲၣ် ဟးပိာ်ကျဲတဂၤလီၤ. ဒီးဖဲအံၤကလဲၤဒီးဘၣ်ဆဲးနၤ, နအီၣ်သံးတမ့ၢ်ဧါ. ဒီးပအီၣ်သံးနာ်က့သ့ၣ်, ပတမူၤဝဲ, မ့ၢ်ပအီၣ်သံးပတမ့ၢ်မူၤ. မၤပ့ၤပိာ်ယၤတဂ့ၤ, ယဘၣ်လဲၤဘၣ်အိၣ်ပျဲယကျဲ. ပအိၣ်တဝီဃီဒီး တကိးလိာ်သးဒၣ်တသ့အီၤ. မ့ၢ်ဝဲနကလုၢ်မ့ၢ်ကပုၢ်ကဲးဖိကဲးတၢ် ပအိၣ်တဝီဒ်သိးသိးလီၤ. နကမၤဘှံးပှၤရၣ်လီၤ, ယသ့ၣ်ညါနဂ့ၢ်လၢာ်လံ. မ့ၢ်တၢ်ယၤတလီၤဃာ်မးဝဲဘှံးပှၤဖိကဲး. ဝဲခိးဒိခိးဒိခိးဒိလၢ ပှၤဖိဂၤနကမၤတပှၢ်တၢၢ်လၢ်. ပမၤတပှၢ်တၢၢ်သ့ၣ်ဒၣ်, တၢ်ကမၣ်အိၣ်ဝဲလဲၣ် နမုၣ်နီၢ်ဖိသၣ်ခွါဒီး, မၤတပှၢ်တၢၢ်ယၤဒုး, နမၤတပှၢ်တၢၢ်, တၢ်ဝံၤဒီးဖးယံာ်လံဒီး ဖိတဂၤတၢ်ဟးက့ၤနီတဘျီဘျီလၢ ဘၣ်လဲၤကၠိအီၤထံၣ်အသိး. ဝဲဖိမုၣ်, ဝဲဖိမုၣ်နီၤ, မိၢ်, ပှၤတဂၤအံၤအမၤဘှံးပှၤယၤ, နမၤယဖိမုၣ်ဒ်လဲၣ်. ယမၤကၠီလီၤ, နဖိမုၣ်, ဖိမုၣ်ဟဲကးယၤဒီး, တမ့ၢ်ဘၣ် မိၢ်အကဟဲဖီၣ်ဆူၣ်ယၤ. ဒီးမုၢ်ဂၤဂၤက့ၤမ့ၢ်ဖီၣ်ဆူၣ်အီၤဒီး ယကမၤဝဲဒီးနီၢ်က့နီၢ်ဂီၤဒီး, ဝဲ, ယတမၤနီတမံၤဧါ, ပတီၢ်ယၤနီၢ်က့ခါဒၣ်. မိၢ်အကဟဲဖီၣ်ဆူၣ်အဘျီယကတီၢ်ဝဲ. အတမ့ၢ်ဘၣ်မုၢ်ဂၤတဲဒၣ်န့ၣ်, ယက့ၤမ့ၢ်ဖီၣ်ဆူၣ်အီၤ, မိၢ်အကဟဲဖီၣ်ဆူၣ်ယၤ, ကတီၢ်ယၤဒီး, ယကတီၢ်ဝဲအမိၢ်အကမၣ်လီၤ. အတဲယမ့ၢ်တအဲၣ်အီၤဘၣ်ကတီၢ်ယၤဒီးနီၢ်က့ဘၣ်. မ့ၢ်မ့ၢ် ဧါ, ဒ်န့ၣ် အမ့ၢ်တပှၢ်တၢၢ်လဲၣ်, နကွၢ်ယဖီၣ်ဆူၣ်အီၤကပ့ၢ်ဧါ, ယမဲာ်မူလံ ယမၤတပ့ၢ်လၢၤ. အမ့ၢ်မူဃိန့ၣ် ဖီၣ်ဆူၣ်ယၤဃိန့ၣ် ယကတီၢ်အီၤ. ဒ်သိးနဖိမုၣ်တဲန့ၣ် အတမ့ၢ်ဘၣ်ဒီးတၢ်ပမူတကဲလၢၤလံ. တမ့ၢ်ဘၣ် တၢ်ဂ့ၢ်ဝဲဒ်လဲၤစ့သးပှၢ်ဟံၣ်. ဝဲသးပှၢ်, အဘၣ်မနုၤလီၤ, ဒီးဟဲထီၣ်လဲၤအံၤသု. နသုတဲကလီၤ, ဖိဒိၣ်မုၣ်ခံဒီး, ဒီးနဲကလီၤ နဟဲကၠီၤဒီးဘူးလၢန့ၣ်လီၤဒီးနီၣ်တီၢ်, သုကဟဲတဲမနုၤတၢ်ကလီၤတဲသု. အဝဲ မိၢ်လိၣ်ကဟံးထံကျီဒံးဧါ, ဒီးလဲၤဝဲတမှံၤဟဲထီၣ်ထံဧါ. ဝဲသးပှၢ်တၢ်ဟဲအီထံကျီသဲး တမ့ၢ်ဘၣ်ဟဲစ့တၢ်ဂ့ၢ်နီၤ, ဟဲစ့န့ၢ်ယဖိမုၣ်တၢ်ဂ့ၢ်. ဟဲစ့နဖိမုၣ်တၢ်ဂ့ၢ်. ဒီးစ့တၢ်ဂ့ၢ်မနုၤလီၤဒီး တဲသ့ဖိဒိၣ်မုၣ်ဒံးဒီး. ဒ်ကၠီဆိအကဖီၣ်ဆူၣ်ယၤ. အတဲဒၣ်န့ၣ်, အတဲလၢယဖီၣ်ဆူၣ်အီၤကမ့ၢ်ဘၣ်, အဟဲကးယၤ နီၣ်တီၢ်ဘိဒူဒူ, ယမ့ၢ်တအဲၣ်အီၤကတီၢ်ယၤတဲဝဲ, ဘျီယတဲအီၤတန့ၢ်ဒီး, အမိၢ်အဟဲကွဲယၤနအိၣ် ဒီး ဖိဒိၣ်မုၣ်, တၢ်ကလီၤ အဝဲအတဲလၢနကးအဲၣ်အီၤ, နနတဲလၢအဖီၣ်ဆူၣ်နၤ, နသုတၢ်အံၤကလၢာ်, ယကွၢ်မဲာ်သၣ်ဒ်ခီဒ်တံၤနၤအီၣ်ယဲ, တမ့ၢ်လၢ နကွၢ်အီၤတဂ့ၤဘၣ်န့ၣ် တံၤသ့ၣ်ညါ, တၢ်ဘၣ်မနုၤလဲၣ် ဒိၣ်ပှၢ်တၢ်ကဲတၢ်ဟုၣ်ယဲ. ဒီးသးပှၢ်တဲတၢ်ဃါလီၤဂာ်လၢနပာ်ဆံးယၤအီၤလဲၣ်, မုၣ်ကနီၤဒီး, အကးအဲၣ်ပှၤဒီဒူၣ်ဒီး တအဲၣ်အီၤဘၣ်ဒီး, အံၤဝဲဟဲကးအဲၣ်ဝဲမၤကၠိဝဲနီၣ်တီၢ်နီၣ်ဒီး, တဲပဒိၣ်တၢ်တဂ့ၤ, ကဲထီၣ်ဘၣ်. တၢ်တဲနတဲမ့ၢ်ဘၣ်လီၤ ယကယၢ်နၤ. ဘၣ်န့ၣ် ကယၢ်ယၤလီၤန့ၣ်, ယတဲနၤနၤအီၣ်တဂ့ၤ. တၢ်သးပှၢ်နကွၢ်ယၤမဲာ်သၣ်ဒီး ယဖိမုၣ်မဲာ်သၣ်ကြၢးလၢ ယဖိမုၣ်ဘၣ်ကးအဲၣ်အီၤယဲၢ်အီၤ. ဘၣ်နသုတၢ်အံၤ, တၢ်ပၢဘၣ်ဆၢတဲာ်ကလဲၣ်မးသ့ၣ်ညါလီၤဘၣ်. ဒီးမ့ၢ်ကွၢ်ဒီး, ယဖိဒိၣ်မုၣ်ဒီး, လၢတၢ်ဂ့ၤန့ၣ်, ကွၢ်လဲၣ်တဂၤ, ဘၣ်ဘၣ်န့ၣ်ဆၢတဲာ်တဘၣ်. ဒီးဖိခွါတၢ်, တၢ်ဂ့ၢ်ယုၢ်ပပၢ်တဆၢတဲာ်ဘၣ်နီတဘျီယၤ, တၢ်ပၢ်ခိၣ်နူာ်ပ့ၤပိာ်လၢသုမၤတၢ်ဂ့ၢ်တခါအံၤ, နဆၢတဲာ်မ့ၢ်ဘၣ်န့ၣ် နဆၢတဲာ်ဘၣ်ဒ်မး. တညီညီလဲၤဘၣ်ဘၣ်, ယကတဲပျးနၤ. ယကဲန့ၣ်အီၤ, ယကဲန့ၣ်အီၤ ဖိခွါ, မ့ၢ်ဧါ, ဒီးအံၤ လၢလဲၣ်, ဖိဒိၣ်မုၣ်, ယၤတဲနဖိမုၣ်ဒီး, အတဲဝဲ, တၢ်မိၤဆိဖီၣ်ဆူၣ်အီၤမ့ၢ်ဧါ. ဒီးသးပှၢ်တဲဝဲဒၣ်ကၠီဆိဖီၣ်ဆူၣ်ယဖိမုၣ်ဒီး ဒီးမ့ၢ်ကဲန့ၣ် ဒ့မုၣ်ဒီး, ယဖိဒိၣ်မုၣ်တဲဝဲ, အတၢ်ဖီၣ်ဆူၣ်အီၤမ့ၢ်ဧါ, အတၢ်မ့ၢ်ဖီၣ်ဆူၣ်အီၤဒီး မၢကဒါက့ၤဖီၣ်ဆူၣ်န့ၣ်, တဆါနၤတဆါယၤယၤနီၤ, အတဲဝဲ, စီၤဆိတဲဝဲလၢနဖိမုၣ်ကးအဲၣ်အီၤမ့ၢ်ဧါ, မၢကဒါအက့ၤကးအဲၣ်နဖိမုၣ်န့ၣ်ဧါ. သးပှၢ်သ့ၣ်ဆၢတဲာ်တၢ်တဘၣ်တကိး, က့ၤအီၤဖိမုၣ်နီၤ, ကဲလီၤဘၣ်. အဝဲန့ၣ်ဆၢတဲာ်တၢ်န့ၣ်ဘၣ်နၤ အဝဲန့ၣ်တဆါနၤတဆါယၤဘၣ်ဒီး ပာ်ဖှိၣ်ပာ်ဖှိၣ်, တၢ်ဘၣ်န့ၣ် ဆၢတဲာ်တၢ်န့ၣ်, တၢ်ဘျုး တၢ်ဘျုးနီၤ, ယဲသ့ၣ်ကက့ၤလီၤ. တၢ်နကၠီန့ၣ် အပှၢ်သံ, အလဲၤကးလိာ်ဖိသၣ်, အဘၣ်ထီၣ်ဝဲလၢသးပှၢ်န့ၣ်. 哎呦我的妈！